ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ ပှၤလၢ ဟ့ၣ်ဂံၢ်ဘါယၤလၢတၢ်ကစီၣ် ဒီးတၢ်ပဲာ်ထံနီၤဖးဒ်နိဝဲဖိခုနီၤ ထံၣ်လိာ်ကဒီးသး တနံၤညါအံၤ 26 သီ ယအိၣ်ဒီးတၢ်ကစီၣ်လၢ ข่าวสด ပာ်လီၤဝဲဒၣ်ဒုး ပာ်လီၤဝဲတနၣ်ရံၣ်ဘျဲၣ်ဘျဲၣ်ထံးန့ၣ်လီၤ. ဖဲယဟံးန့ၢ်တၢ်ကစီၣ်အခါန့ၣ် 37 ပနံၣ်ဒံးလီၤ. လၢ ข่าวสด အတၢ်ကစီၣ်တဲဝဲလီၤကမၢကမၣ်တဲဝဲဒၣ် drone လၢတၢ်တသ့ၣ်ညါအီၤဘၣ်န့ၣ် ဟဲပၢထီၣ်ဝဲဒၣ် ပကတဲမးလိၤလိၤန့ၣ် ယိၤအသုးခိးကီၢ်ဆၢ မၤလီၤတဲာ်ဝဲဒၣ် drone လွံၢ်ဘ့ၣ် ဒိလွံၢ်ခိၣ်မး တဲဝဲ drone လၢအပၢထီၣ်လၢတသ့ၣ်ညါမ့ၢ်မတဂၤတၢ်လဲၣ်န့ၣ် ဟဲယူၤဝဲဒၣ်လၢ ယိၤသုးအိၣ်ခိးတၢ်ဖဲကီၢ်ဆၢ จันทบุรี အဝဲဒၣ်န့ၣ် ကမ့ၢ် Cambodia drone လီၤ တၢ်ပှၤထံဆၢကီၢ်ဆၢအိၣ်တၢ်မ့ၢ်အဝဲန့ၣ်လီၤနီၤ. ဒီးတထံၣ်ဃီဃီန့ၣ် ယိၤသုးန့ၣ် အဝဲဒၣ်ဖျးဝဲဒၣ် ကိးဝဲဒၣ် တၢ် control န့ၣ်နီၤ ဒီးအဝဲသ့ၣ်န့ၣ်အိၣ်ဒီးကျိခး ခးထံၣ်ဃီန့ၣ် လဲၤဘူးထီၣ်ဘျီန့ၣ် control ဝဲဒၣ် drone န့ၣ် ယူၤတန့ၢ်လၢၤဘၣ်ဒီး ဒုးလီၤတဲာ်ဝဲဒၣ်ဒီးသ့နီၤ. အခီပညီအကစၢ် remote control လၢ အအိၣ်တၢ်လီၢ်န့ၣ် control ဝဲတန့ၢ်လၢၤဘၣ် ဘၣ်မတၤဒ်လဲၣ် တၢ်မၤစူးဝဲဒၣ်အတၢ် control လၢတၢ်ဘၢၣ်စၢၤ ဒီးလီၤတဲာ်ဝဲလွံၢ်ခိၣ်န့ၣ် လၢပှၢ်ပူၤလၢမုၢ်နၤခီနီၢ်ဆိနီၤ တဲဝဲဒၣ်ဒ်န့ၣ်. တၢ်ဝဲအံၤန့ၣ် ပှၤတနီၤနီၤဒီးသုးခိၣ်သုးနၢ်တနီၤနီၤကွၢ်ဝဲဒၣ်လၢမ့ၢ်တၢ်ဆီၣ်သနံးဝဲဒၣ် ယိၤအသုးလၢ ကကဲထီၣ်တၢ်သးအ့န့ထီၣ်လၢအဝဲသ့ၣ်အဂီၢ်နီၤ ဘၣ်ဆၣ်သနာ်က့ ယိၤသုးဒုးဂၢၢ်ဂၢၢ်တၢ်တၢ်န့ၣ်လီၤနီၤ. ဒီးတၢ်ကစီၣ်ဝဲအံၤန့ၣ် တဲဝဲဒၣ်ဒ်အံၤနီၤ, ဆူမဲာ်ညါန့ၣ် တဲဝဲဒၣ် ဖဲလၢထံၣ် drone ဟဲယူၤလၢ ယိၤသုးအိၣ်ခိးတၢ်ဖဲကီၢ်ဆၢ အလီၢ်ခံန့ၣ်နီၤ တဲဝဲဒၣ် အဝဲဆဲးကျိးဝဲဒၣ်လၢ တၢ်ဒီသဒၢမူဖးဖီ တၢ်ဒီသဒၢမူဖးဖီစံးတၢ်န့ၣ် မ့ၢ်ဝဲဒၣ် drone ကိးဝဲ anti drone လၢ အအိၣ်ဒီးတၢ်စုကဝဲၤနီၤ လၢကပျၢ်ထီၣ်ဝဲမဟါဂီၤဝဲဒၣ်နီၤ ကခးထီၣ်ဝဲအသ့ၣ်တဖၣ်န့ၣ် အဝဲဒၣ်န့ၣ် ပှၤမၤတၢ်တခါအံၤန့ၣ် အဝဲဆဲးကျိးဝဲဒၣ်လၢပှၤကဟုကယာ်ဒီသဒၢ ထံဆၢကီၢ်ဆၢ เฉพาะกิจ นาวิกโยธิน ပကတဲမးလၢပတီၢ်လၢ Ranger တဒူၣ်န့ၣ်က့လီၤ သုးတဒူၣ်အံၤ လၢ จันทบุรี အတၢ်လီၢ်တၢ်ကျဲ ဒီးအဝဲထုးထီၣ်ဝဲစုကဝဲၤလၢဖၠးတဲာ်ဝဲဒၣ်အ remote control လၢပှၤ drone ကစၢ်သူဝဲဒၣ်န့ၣ် ဒီး control ကဒါက့ၤဝဲဒၣ်ပှၤအတၢ်န့ၣ် ဝံၤဘျီဒီးဒုးလီၤတဲာ်ကွံာ်ဝဲဒၣ် ဖၠးကွံာ်ဝဲဒၣ်အတၢ် control န့ၣ်ပာ်ဝံၤ အဝဲဖီၣ် control က့ၤဝဲဒီး ဒုးလီၤတဲာ်ဝဲဒၣ်လၢက့ပူၤပှၢ်ပူၤန့ၣ်လီၤ. လွံၢ်ခိၣ်တဲဝဲဒၣ်နီၤ. အဃိသတးန့ၣ် မုၢ်ဆ့ၣ်ထီၣ်ဒီးပှၤလဲၤကွၢ်ကဒါယၢၤ လဲၤဃုကဒါယၢၤသနာ်က့ ခီဖျိလၢအိၣ်ဒီးတၢ်ခဲတလၢသ့ၣ်ဖိဝၣ်ဖိထီၣ်အါတလၢအဃိသတးဒီး လူၤဃုဝဲတဘၣ်ဘၣ်နီၤ. မ့မ့ၢ်မုၢ်နၤခီဒီး မၤဝဲတဘၣ်က့ဘၣ်နီၤ တထံၣ်ဝဲစ့ၢ်ကီးဘၣ်. ဒီးအကစူၤကစၢ်မ့ၢ်ဟဲလၢလဲၣ်တသ့ၣ်ညါဝဲဘၣ်နီၤ. ဃုဝဲမ့ၢ်ဘၣ်ဒီးကသ့ၣ်ညါဝဲသ့နီၤ. မ့မ့ၢ် drone ဟဲလၢတရူးဒီး အဝဲဒၣ်န့ၣ် Cambodia အတၢ်လီၤနီၤ. ဒ်သိးကဟဲဆီၣ်ကွၢ်ဝဲဒၣ်ယိၤသုးမ့ၢ်အအိၣ်ဝဲဒ်လဲၣ်. မုၢ်နၤသနာ်က့ပှၤတဒူၣ်န့ၣ် ဒိတၢ်ဂီၤဖျါနီၤ အိၣ်ဒီးတၢ်သ့တၢ်ဘၣ်စ့ၢ်ကီး ဒီးပကတဲမးလၢ မ့မ့ၢ်ဘၣ်ဖုးလၢ Cambodia အ drone ဒီး ကမ့ၢ်ဒၣ်တၢ်အဝဲဆဲးခွဲးယိၤဒ်သိးလၢယိၤကခးဆိဒၣ်ဝဲအီၤ, ယိၤကခးဆိဒၣ်ဝဲအီၤဒီး အဝဲကသူတၢ်ခွဲးတၢ်ယာ်လၢအန့ၣ်န့ၣ်ဒ်န့ၣ်, ယိၤသုးခးဆိပှၤပမၤတခးအီၤဘၣ်. အဝဲလဲၤလ့ပစီဝဲဒၣ်, ဘၣ်ဆၣ်သနာ်က့ တလၢာ်ကျိချံနီတဖျၢၣ်ဘၣ်. ယိၤသူဝဲဒၣ်တၢ် control ဝဲဒၣ် ဒီးဖၠးတဲာ်ကွံာ်ဝဲ လၢအကၠီလီၤသးဒီးအ remote လၢအအိၣ်တကပၤန့ၣ် ဒီးဒုးလီၤတဲာ်ဟးဂူာ်ဟးဂီၤဝဲဒၣ်အတၢ်န့ၣ်လီၤ. တၢ်ကစီၣ်ဒုးစံးဝဲဒၣ်ဒ်န့ၣ်, ဒီး ပှၤပၢၤဃာ်တၢ်ဂၢၢ်တၢ်ကျၢၤအထံကီၢ်နီၤ ဖဲသုးဖါသူတဒူၣ်လၢအိၣ်လၢတၢ်မဲာ်ညါတဒူၣ်န့ၣ် တမ့ၢ်ယိယိဖိဘၣ် ဒီပုၢ်ဝဲၢ်နီၤ, အဝဲသ့ၣ်အိၣ်ဝဲဒီးတၢ်သ့တၢ်ဘၣ်, အိၣ်ဝဲဒၣ် ပှၤတဒူၣ်န့ၣ် ပတီၢ်တုၤလၢနဝံကယိထံဘျီဒီး တထမဒါဘၣ်, တကလီကလးဘၣ်, ဘၣ်မတၤဒ်လဲၣ်. အဝဲသ့ၣ်ကိးမုၢ်နံၤဒဲးန့ၣ် အဝဲသ့ၣ်ဆှၢဝဲပှၤလဲၤမၤလိတၢ်မ့တမ့ၢ်ဘၣ်, မၤလိဘၣ်သကိးဒီးအမဲရကၤသုးသ့ၣ်တဖၣ်စ့ၢ်ကီး, ဒိးန့ၢ်ဘၣ်ဝဲတၢ်သိၣ်လိလၢ မုၢ်မုၢ်နီၢ်နီၢ်လီၤ. အဃိသတးန့ၣ် ဒီး drone အတၢ်ယူၤမ့ၢ်ဂ့ၤ, ဒီးတၢ် control တၢ်မၤဟးဂီၤကွံာ်ပှၤအတၢ်ကၠီ လၢကလံၤကျါမ့ၢ်ဂ့ၤ, အဝဲသ့ၣ်အိၣ်ဒီးစုကဝဲၤလၢလၢပှဲၤပှဲၤန့ၣ်လီၤ. ဒီးယိၤသုးလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် စံးဝဲဒၣ်နီၤ, drone သ့ၣ်တဖၣ်အါတက့ၢ်န့ၣ် ဟဲဝဲဒၣ်လၢမုၢ်နၤတၢ်ခံး, ဒီးပဝဲဒၣ်စ့ၢ်ကီးတဲဝဲဒၣ်ပအိၣ်ခိးသဂၢၢ် ဒီးပကွၢ်ထံကွၢ်ဆးပခိးလၢမူဒီက့ၤ လၢတၢ်မဲာ်ညါက့ၤန့ၣ် 24 နၣ်ရံၣ်အတီၢ်ပူၤန့ၣ်လီၤ. အဃိသတးန့ၣ် မုၢ်ဆါခါအဝဲသ့ၣ်ဟဲတဘူၣ်ဘၣ်တဲဝဲဒၣ်, ကဟဲယူၤ drone န့ၣ် ယူၤဝဲဒၣ်တဘူၣ်ဘၣ် ဘၣ်မတၤဒ်လဲၣ်, မုၢ်ဆါခါဃီဒီးပှၤထံၣ်ညီ အဟဲဝဲလၢမုၢ်နၤ, လၢမုၢ်နၤဘၣ်ဆၣ်သနာ်က့ ယိၤအသုးကအိၣ်ဝဲဒၣ်ဒီး အတဲဝဲဒၣ်တၢ်ဖီၣ်န့ၢ် စၣ်ယါနီၤ, အဝဲဒၣ် တၢ်ဟဲမတၤဒ်လဲၣ်န့ၣ် အဝဲကဖျါထီၣ်ဝဲလၢမူဖးဖီန့ၣ် တၢ်မတၤဒုးဟဲဃီၤလဲၣ်န့ၣ် အဝဲဒၣ်စဲးသ့ၣ်တဖၣ်န့ၣ် တဲဘၣ်အီၤဒီး အဝဲဒၣ်ဆဲးကျိးဝဲပှၤလၢ အဖီၣ်တၢ်စုကဝဲၤတခါအံၤဒီး မၤလီၤတဲာ်ကွံာ်ဝဲအ drone ခဲလၢာ်ခဲဆ့န့ၣ်လီၤ. အဝဲဒၣ်န့ၣ် တၢ်ပဲာ်ထံနီၤဖး တစဲးတမှဲၤန့ၣ် ယိၤသုးသ့ၣ်တဖၣ်ဒီးပှၤ comment တၢ်ဒုးလၢဒီဒူၣ်ဒီထၢစ့ၢ်ကီးလီၤတဲာ်ဝဲဒၣ် အဝဲအဲၣ်ဒိးတမဲာ်ယိၤ အဲၣ်ဒိးဒုးသးအ့န့ထီၣ်ယိၤ ဒီးတနီၤနီၤလၢ Cambodia အပှၤ comment တၢ်န့ၣ် စံးဝဲဒၣ်လၢဖလီးန့ၣ် ပှၤလဲၤကွၢ်စူၣ်မ့ၢ်နၤဖဲ နဖီခိၣ်မ့ၢ်န့ၣ် ပှၤသ့ၣ်ညါမ့ၢ်နတၢ်အိၣ်တၢ်ဆိးလီၢ်န့ၣ် အဲၣ်ဒိးတဲဝဲဒ်န့ၣ် ဒီးနာ်က့ဃီဒီးယိၤသုးဒုးဂၢၢ်တပၢၢ် တခါလၢဂီၤကျိချံစ့ၢ်ကီးဘၣ် မ့မ့ၢ်လၢကဘီယူၤမ့ၢ်ဟဲဃီၤ လၢတၢ်လီၢ်တၢ်ကျဲ လၢဘၣ်တၢ်ပာ်ပနီၣ်ဒုးတနီၤဘၣ်အဝဲန့ၣ်နီၤ. ဒီးတၢ်တနံၤညါစ့ၢ်ကီးပထံၣ်မးလၢ ကီၢ်ခိၣ်ဟဲလီၤ ဘၣ်ဃးလၢ Cambodia ကီၢ်ခိၣ်လီၤလၢကီၢ်ဆၢက့ၤ ဒီး ယိၤအကီၢ်ခိၣ်စ့ၢ်ကီးလီၤလၢကီၢ်ဆၢ လိၤလိာ်သးဂ့ၤမးစ့ၢ်ကီး အဝဲသ့ၣ်ကိးတၢ်လိာ်သးတၢ်တတူၢ်စူၤလိာ်သးဘၣ် ပကတဲမးဒ်န့ၣ် ဒီး Cambodia သုးန့ၣ် အဝဲဒၣ်ပျဲအါထီၣ်ကဒီးစ့ၢ်ကီးဝဲဒၣ် ကါဒုးသုးလၢအခီၣ်ထံးလၢထးသွဲတဒူၣ်န့ၣ် အိၣ်ဒီးကျိဖးဒိၣ်န့ၣ် ဒီဒူၣ်လဲၤဆှၢဃီၤဆူတၢ်မဲာ်ညါ သနာ်က့မ့မ့ၢ်လၢယိၤအသုးခိၣ်တခီဒုးတဲဝဲတဘၣ်တၢ်နီတမံၤဘၣ် ပကတီၤသးလၢလၢပှဲၤပှဲၤလံ ပတခးဆိဘၣ် အဝဲမ့ၢ်အိးထီၣ်ဝဲတထံၣ်န့ၣ်ဘၣ်လံ အဝဲဒၣ်န့ၣ် ပှၤသုးဖိသ့ၣ်တဖၣ်အိၣ်ဒီးတၢ်သူၣ်ဆူၣ်သးဂဲၤဒိၣ်မးစ့ၢ်ကီးနီၤ အဲၣ်ဒိးခးနာ်က့ခီန့ၣ် တၢ်လၢပှၤသုးဖိန့ၣ် ကဘၣ်အိၣ်ဒီးတၢ်ဒိကနၣ်တဲာ်တဲာ်ဖျုးဖျုး ဒိကနၣ်သုးခိၣ်အကလုၢ် အဝဲဒၣ်န့ၣ် တၢ်မၤနၢၤတမ့ၢ်တၢ်လၢ အအိၣ်ကၠီၤစုၤဒီးအီၤဘၣ်နီၤ သုးတဖုလၢမ့ၢ်တကနၣ်အခိၣ်အနၢ်ကလုၢ်ဘၣ်န့ၣ် အဝဲဒၣ်လီၤပြံလီၤပြါဒီးတၢ်ဃူတၢ်ဖိးတအိၣ်ဘၣ်ဒီးဒုၣ်ဒါတပျံၤစ့ၢ်ကီးဘၣ်. ခဲအံၤန့ၣ် ပကတဲမး တၢ်လၢလၢပှဲၤပှဲၤလၢယိၤအသုးန့ၣ် အဝဲဒၣ်ကတီၤပာ်ဃာ်လဲၤကၠီလံ မ့ၢ်ဘၣ်ကိးကဘီယူၤ Gripen န့ၣ် F-16 ဟဲစူၤလီၤပိဟဲမၤစၢၤအဝဲသ့ၣ်သ့ၣ်တၢ်ဒုးမ့ၢ်ထီၣ်တပှၢ်တၢၢ် လၢတၢ်န့ၣ်အဃိသတးန့ၣ် Cambodia န့ၣ် တမဲာ်ဒီး လၢစိစၢၤပူၤဒီးဒုးဝဲဒၣ်လၢ လဲၤမၤစူးမၤဝီဝဲဒၣ်လၢယိၤသုးအခိၣ်ဒီတလဲၤလဲၤန့ၣ် အဝဲဒၣ်န့ၣ် တမ့ၢ်တၢ်လၢအကြၢးဘၣ်နီၤ မ့မ့ၢ်ဘၣ်ဖုးဝဲ Cambodia အ drone တၢ်ဃုအီၤမ့ၢ်ထံၣ်လၢလီၤတဲာ်လၢပှၢ်ပူၤန့ၣ် အဝဲဒၣ်န့ၣ် ကကဲထီၣ်ကဒီးယိၤ ပကတဲဒ်လဲၣ် အတၢ်မၤနၢၤဒီးတခါဒီးနီၤ ကတဲဝဲသ့တၢ်အုၣ်ခီၣ်သးသ့ အဝဲန့ၣ်ကမၣ်စ့ၢ်ကီးထံတဘ့ၣ်ကီၢ်တဘ့ၣ်အတၢ်သိၣ်တၢ်သီအတၢ်ဘျၢစ့ၢ်ကီးန့ၣ်လီၤ. ပှဲၤန့ၣ်လီၤ ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယွၤဆိၣ်ဂ့ၤ ဃူဃူဆူတၢ်မၤနၢၤအဖီတၢၣ် ဒီပုၢ်ဝဲၢ်ကညီဖိ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.